လံာ်တၢမိၤၡ့ အဆၢဒိၣ် 26 ဒီးတၢ်သၣ်ဝံၤလီၤဒိအခီၣ်ထံး လၢအအိၣ်လၢစီၤအၤဘြၤဟၣ်အမုၢ်နံၤတဖၣ်အမဲာ်ညါန့ၣ် တၢ်သၣ်ဝံၤလီၤဒိအိၣ်ဝဲလၢကီၢ်ပူၤလီၤ. ဒီးစီၤအံၤစဲးလဲၤဝဲဆူပှၤဖလ့ၡသးဖိအစီၤပၤ စီၤအဘံၤမ့လ့းအအိၣ်လၢကရၢ်ပူၤလီၤ. ဒီးယွၤလီၣ်ဖျါထီၣ်အသးလၢအမဲာ်ညါ ဒီးစံးဝဲဒၣ်, လဲၤလီၤဆူကီၢ်အဲၤကူပတူးတဂ့ၤ, အိၣ်လၢကီၢ်လၢယကစံးဘၣ်နၤအပူၤတက့ၢ်. အိၣ်လၢကီၢ်တဘ့ၣ်အံၤတက့ၢ်, ဒီးယကအိၣ်ဒီးနၤ, ဒီးယကဆိၣ်ဂ့ၤနၤလီၤ. အဂ့ၢ်ဒ်အံၤ, တၢ်လၢကီၢ်တဖၣ်အံၤခဲလၢာ် ယကဟ့ၣ်လီၤနၤ ဒီးနချံနသၣ်, ဒီးယကမၤဂၢၢ်မၤကျၢၤတၢ်လၢယဆိတၢ်ဒီးနပၢ်စီၤအၤဘြၤဟၣ်, ဒီးယကမၤအါထီၣ်နချံနသၣ်ဒ်ဆၣ်ဧိၤဖီဧိၤလၢမူခိၣ်အသိး, ဒီးယကဟ့ၣ်လီၤကီၢ်တဖၣ်အံၤခဲလၢာ်လၢနချံနသၣ်လီၤ. ဒီးကယဲၢ်ပှၤကညီလၢဟီၣ်ခိၣ်ချၢတကလုာ်လၢ်လၢ်န့ၣ် ကဘၣ်ဆိၣ်ဂ့ၤလၢနချံနသၣ်အပူၤလီၤ. မ့ၢ်လၢစီၤအၤဘြၤဟၣ်ဒိကနၣ်ယကလုၢ်, ဒီးတိၢ်န့ၢ်ယလုၢ်ယလၢ်, ယတၢ်မၤလိာ်, ယတၢ်စံၣ်ညီၣ်, ဒီးယတၢ်သိၣ်တၢ်သီအဃိန့ၣ်လီၤ. ဒီးစီၤအံၤစဲးအိၣ်ဝဲဆိးဝဲလၢကရၢ်နံၣ်လီၤ. ဒီးပှၤကညီဖဲန့ၣ်သံကွၢ်ဝဲလၢအမါအဂ့ၢ်အကျိၤ, ဒီးစံးဝဲဒၣ်, မ့ၢ်ယဒီပုၢ်ဝဲၢ်မုၣ်လီၤ. အဂ့ၢ်ဒ်အံၤ, ဒ်သိးအကစံးမ့ၢ်ယမါဒီးပျံၤတၢ်, ဒီးစံးဝဲဒၣ်, ပှၤဖဲအလီၢ်အံၤကမၤသံဘၣ်ဖုးယၤလၢနီၣ်ရံၣ်ဘကၤအဃိလီၤ. အဂ့ၢ်ဒ်အံၤ, အက့ၢ်အဂီၤဂ့ၤဝဲလီၤ. ဒီးတုၤအိၣ်တ့ၢ်ဖဲန့ၣ်ယံာ်ယံာ်ဒီး, တၢ်မၤအသးလၢပှၤဖလ့ၡသးဖိအစီၤပၤ စီၤအဘံၤမ့လ့း ကွၢ်တၢ်လၢတၢ်ထူၣ်ဖျိပူၤ, ဒီးထံၣ်ဘၣ်တၢ်, ဒီးကွၢ်ကွၢ်, စီၤအံၤစဲးလိာ်ကွဲဝဲဒီးအမါနီၣ်ရံၣ်ဘကၤလီၤ. ဒီးစီၤအဘံၤမ့လ့းကိးန့ၢ်စီၤအံၤစဲး ဒီးစံးဝဲဒၣ်, ကွၢ်ကွၢ်, အဝဲဒၣ်န့ၣ်မ့ၢ်မးနမါလီၤ. ဒီးနစံးလၢအမ့ၢ်ယဒီပုၢ်ဝဲၢ်မုၣ်ဒ်လဲၣ်. ဒီးစီၤအံၤစဲးစံးဘၣ်အီၤ, အဂ့ၢ်ဒ်အံၤ, ယစံး, ယကသံဘၣ်ဖုးလၢအဃိလီၤ. ဒီးစီၤအဘံၤမ့လ့းစံးဝဲဒၣ်, နမၤပှၤဒ်လဲၣ်. ပှၤတဂၤဘူးဒီးအကမံဃုာ်ဒီးနမါလီၤ. ဒီးနကဒုးဘၣ်ပှၤလၢတၢ်ဒဲးဘးလီၤ. ဒီးစီၤအဘံၤမ့လ့းမၤလိာ်ပှၤဂီၢ်မုၢ်ခဲလၢာ် ဒီးစံးဝဲဒၣ်, ပှၤကညီတဂၤအံၤမ့ၢ်ဂ့ၤ, အမါမ့ၢ်ဂ့ၤ, ပှၤလၢအထိးအီၤန့ၣ် သံဒီးကသံလီၤ. ဒီးစီၤအံၤစဲးဖှံတၢ်လၢကီၢ်တဘ့ၣ်အပူၤန့ၣ်, ဒီးတၢ်လၢနံၣ်တနံၣ်န့ၣ် ဒိးန့ၢ်တၢ်အါန့ၢ်အလီၢ်အစး 100, ဒီးယွၤဆိၣ်ဂ့ၤအီၤလီၤ. ဒီးပှၤတဂၤအံၤဒိၣ်ထီၣ်, ဒီးဒ်ယံာ်တံၢ်ဒိၣ်ထီၣ် တုၤအဒိၣ်ထီၣ်ဒိၣ်မးလီၤ. အဂ့ၢ်ဒ်အံၤ, အိၣ်ဒီးသိအဖုတဖၣ်, ဒီးဂီၤဘုၣ်ဂီၤဖံးအဖုတဖၣ်, ဒီးအကုၢ်အပှၤအါဒံအါဂၤလီၤ. ဒီးပှၤဖလ့ၡသးဖိသးက့ၣ်အီၤလီၤ. အဂ့ၢ်ဒ်အံၤ, ကယဲၢ်ထံပူၤလၢအပၢ်အကုၢ်အပှၤခူၣ်လီၤဝဲ လၢအပၢ်စီၤအၤဘြၤဟၣ်အမုၢ်နံၤတဖၣ်ခဲလၢာ်န့ၣ်, ပှၤဖလ့ၡသးဖိ မၤတံာ်ဘၢအီၤ, ဒီးမၤပှဲၤအီၤဒီးဟီၣ်ခိၣ်လီၤ. ဒီးစီၤအဘံၤမ့လ့းစံးဘၣ်စီၤအံၤစဲး, ဟးထီၣ်ကွံာ်လၢပအိၣ်တက့ၢ်. အဂ့ၢ်ဒ်အံၤ, နဆူၣ်န့ၢ်ပှၤတက့ၢ်ဒိၣ်မးလီၤ. ဒီးစီၤအံၤစဲးဟးထီၣ်ဖဲန့ၣ်, ဒီးသူၣ်အဒဲလၢကရၢ်အတၢ်တြိအပူၤ, ဒီးအိၣ်ဝဲဆိးဝဲဖဲန့ၣ်လီၤ. ဒီးစီၤအံၤစဲးခူၣ်လီၤကဒီးထံပူၤလၢပှၤခူၣ်လီၤလၢအပၢ်စီၤအၤဘြၤဟၣ်အမုၢ်နံၤတဖၣ်န့ၣ်လီၤ. အဂ့ၢ်ဒ်အံၤ, လၢစီၤအၤဘြၤဟၣ်သံအလီၢ်ခံန့ၣ်, ပှၤဖလ့ၡသးဖိမၤတံာ်ဘၢအီၤလီၤ. ဒီးယုၢ်ဝဲအမံၤ ဒ်အမံၤလၢအပၢ်ယုၢ်ဝဲအသိးန့ၣ်လီၤ. ဒီးစီၤအံၤစဲးအကုၢ်အပှၤခူၣ်လီၤလၢတြိပူၤ, ဒီးထံၣ်န့ၢ်ထံမူတပူၤလီၤ. ဒီးကရၢ်အပှၤကွၢ်တၢ်ဖိ အ့ၣ်လိာ်ဆိးက့လိာ်အသး, ဒီးစီၤအံၤစဲးအပှၤကွၢ်တၢ်ဖိ, ဒီးစံးဝဲဒၣ်, ထံအံၤမ့ၢ်ပတၢ်လီၤ. ဒီးမ့ၢ်အ့ၣ်လိာ်ဆိးက့လိာ်အသးဒီးအီၤ, ဒီးကိးထံပူၤအမံၤလၢ ယ့စ့းလီၤ. ဒီးခူၣ်လီၤထံပူၤတဂၤတပူၤ, ဒီးအ့ၣ်လိာ်ဆိးက့လိာ်အသးလၢအဝဲန့ၣ်အဂ့ၢ်စ့ၢ်ကီးလီၤ. ဒီးယုၢ်ဝဲအမံၤလၢ စံးတနၤလီၤ. ဒီးဟးထီၣ်ကွံာ်ဖဲန့ၣ်, ဒီးခူၣ်လီၤထံပူၤအဂၤတပူၤ, ဒီးတအ့ၣ်လိာ်ဘၣ်အသးလၢအဝဲန့ၣ်အဂ့ၢ်ဘၣ်. ဒီးကိးဝဲအမံၤလၢ ရဃိဘိး, ဒီးစံးဝဲဒၣ်, အဂ့ၢ်ဒ်အံၤ, ခဲကနံၣ်အံၤ ယွၤမၤလံအလီၢ်လၢပဂီၢ်လံ, ဒီးပကသၣ်ထီၣ်လၢကီၢ်ပူၤလီၤ. ဒီးလဲၤထီၣ်ဖဲန့ၣ်ဆူဘ့ၣ်ၡဘၤလီၤ. ဒီးလၢမုၢ်နၤတနၤန့ၣ် ယွၤလီၣ်ဖျါထီၣ်အသးလၢအီၤဒီးစံးဝဲဒၣ်, ယဲဒၣ်ယမ့ၢ်နပၢ်စီၤအၤဘြၤဟၣ်အကစၢ်လီၤ. ပျံၤတၢ်တဂ့ၤ. အဂ့ၢ်ဒ်အံၤ, ယအိၣ်ဒီးနၤ, ဒီးယကဆိၣ်ဂ့ၤနၤ, ဒီးမၤအါထီၣ်နချံနသၣ်လၢယခ့ယပှၤစီၤအၤဘြၤဟၣ်အခိၣ်အဃိလီၤ. ဒီးမၤထီၣ်တၢ်လုၢ်အလီၢ်ဖဲန့ၣ်, ဒီးကိးထီၣ်ယွၤအမံၤ, ဒီးသူၣ်အဒဲဖဲန့ၣ်, ဒီးစီၤအံၤစဲးအကုၢ်အပှၤခူၣ်လီၤထံပူၤတပူၤဖဲန့ၣ်လီၤ. ဒီးစီၤအဘံၤမ့လ့း ဟဲဆူအအိၣ်လၢကရၢ်, ဒီးအတံၤအသကိးစီၤအဃုစး, ဒီးအပှၤသုးမုၢ်အခိၣ် စီၤဖံကိလးလီၤ. ဒီးစီၤအံၤစဲးစံးဘၣ်အီၤ, ဘၣ်မနုၤလၢသုဟဲဆူယအိၣ်လဲၣ်? ဒီးသုသးဟ့ယၤ, ဒီးသုမၢယၤထီၣ်ကွံာ်လၢသုအိၣ်မးလဲၣ်? ဒီးစံးဝဲဒၣ်, ပထံၣ်လၢယွၤအိၣ်ဒီးနၤသပှၢ်တၢၢ်, ဒီးပစံး, မ်တၢ်ဆိၣ်လီၤပသးအိၣ်လၢပဘၢၣ်စၢၤလၢပှၤဒီးနၤအဘၢၣ်စၢၤတက့ၢ်. ဒီးမၤသကိးတၢ်အၢၣ်လီၤအီလီၤဒီးနၤ လၢနတမၤအၢဘၣ်ပှၤဘၣ်, ဒ်ပတထိးဘၣ်နၤဘၣ်အသိး, ဒ်ပမၤနၤထဲတၢ်ဂ့ၤ, ဒီးမၢနလဲၤတၢ်မုာ်မုာ်အသိးန့ၣ်တက့ၢ်. ခဲကနံၣ်အံၤ နမ့ၢ်ပှၤဘၣ်တၢ်ဆိၣ်ဂ့ၤလၢယွၤလီၤ. ဒီးမၤတၢ်အီၣ်တၢ်အီလၢအဂီၢ်, ဒီးအဝဲသ့ၣ်အီၣ်တၢ်ဒီးအီတၢ်လီၤ. ဒီးမုၢ်ဆ့ၣ်ထီၣ်န့ၣ် ဂဲၤဆၢထၢၣ်ဂီၤဂီၤ, ဒီးဆိၣ်လီၤအသးသကိးသကိး, ဒီးစီၤအံၤစဲးပျၢ်အီၤ, ဒီးက့ၤထီၣ်ဝဲလၢအအိၣ်မုာ်မုာ်လီၤ. ဒီးတၢ်မၤသးလၢမုၢ်တနံၤန့ၣ် စီၤအံၤစဲးအကုၢ်အပှၤဟဲစံးဘၣ်အီၤလၢထံပူၤတပူၤလၢအခူၣ်လီၤတ့ၢ်အဂ့ၢ်အကျိၤ, ဒီးစံးဘၣ်အီၤ, ပထံၣ်န့ၢ်လံထံလံ, ဒီးယုၢ်ဝဲအမံၤလၢ ၡဘၤလီၤ. မၤသးဒ်န့ၣ်ဒီး ဝ့ၢ်အမံၤမ့ၢ် ဘ့ၣ်ၡဘၤတုၤမုၢ်မဆါတနံၤအံၤလီၤ. ဒီးစီၤယိၤၡူးအသးပှၢ်တ့ၢ်အနံၣ် 40, ဒီးန့ၢ်မါလၢပှၤဃ့ၤသးဖိ စီၤဘအ့ရံးအဖိမုၣ်နီၢ်ယဃုဒံး, ဒီးပှၤဃ့ၤသးဖိ စီၤအ့လိာ်အဖိမုၣ်နီၢ်ဘၤစမးလီၤ. အဝဲသ့ၣ်မၤဆါစီၤအံၤစဲးဒီးနီၢ်ရံၤဘကၤအသးလီၤ.